ဂီၤန့ၣ် ဟါလၢကိးဂၤဒဲးနီၤ, တဟါညါအံၤန့ၣ် ကဟဲပျးန့ၢ်သုလၢန့ၣ် လၢမါတလ့အဝ့ၢ်ပူၤန့ၣ် အိၣ်ဝဲဒၣ်ဒီးတၢ်လီၢ်တတီၤ, ကဲအမံၤ ပှၤဟးလ့ၣ်လိအမံၤဟူက့နီၤ, ကိးဒၣ်လၢကၠိဘ့ အဝဲန့ၣ် အဝဲ ကၠိန့ၣ်မ့ၢ်နီၤ, ကၠိန့ၣ်န့ၣ် အကဝီၤကျိာ်မ့ၢ်နီၤ, နမ့ၢ်ပာ်တရံးအကဝီၤကျိာ်န့ၣ်ဝဲဒၣ် အန့ၣ် နွံမံၤလးနီၤ, ခဲလၢာ် နဟးပာ်လၢဆိုင်ကယ်န့ၣ် ကတံာ်တာ်ညါ တခီနၣ်ရံၣ်ဖျိးညါလၢနီၢ်ဒီး အိၣ်ဝဲဒၣ်နွံမံၤလး, ဒီးကဲတၢ်ဝဲညါဟဲအါမး မ့ၢ်ဟဲခီဒံးစါ ပှၤဟဲဘီဒုး ပှၤဟဲပှၤမၤတၢ်ဝံၤ ပှၤဟဲလၢအတွဲအိၣ် ပှၤဟဲဒ်သိးဟဲမၤဒၣ် exercise အိၣ် ပှၤဟဲလၢမိသားစုလိုက်အိၣ် ဟဲလၢဒီသကိးအိၣ်နီၤ, ယဟဲဒီးယသကိးခံဂၤ, ဖဲန့ၣ်အဝဲလဲၤငါဒၣ် စဲးဘံနီၤ, အဝဲပတၢ်ဟးဒီးပယီၤဒီးစဲးဘံ, ဖဲန့ၣ်န့ၣ် လၢညါခီကစီၤပၤခဲအံၤန့ၣ် အဝဲသ့ၣ်ခဲတၢ်လီၢ်ကျါအံၤ, မ့ၢ်ကီးတၢ်မဲာ်ညါဖဲအဝဲန့ၣ်ခါန့ၣ် ပဒိၣ်တၢ်ဂီၤတဘူၣ်အသုးအီၤဒီး ယဲသ့ၣ်န့ၣ် အခီၣ်ဃာ်တၢ်နီၤ, ခီၣ်ဃာ်တၢ်ပှဲၤပှဲၤလီၤ အဝဲကဲတၢ်ထူးတၢ်တီၤအိၣ်လီၤဘီ, အိၣ်ဒီးပှၤတဲပျးဘီလီၤမး ဒ်သိးလၢပှၤလၢ အန့ၣ်ဒ်သိးပှၤလၢအလီၤဘၣ်ဃိာ် ပှၤအၢပှၤသီသ့ၣ်ဘၣ်တၢ်ဟဲမၤတံၢ်ဖဲ, မ့မ့ၢ်လၢတၢ်ကိးညါယၤတဒုးဝဲနုာ်ဝဲညါဘၣ်နီၤတခါ, ဘီန့ၣ်လၢစီၤပၤခံညါခီက့ၤန့ၣ် တၢ်ထူးတၢ်တီၤဝဲဒၣ်, တၢ်ထူးတၢ်တီၤဒီဒူၣ်လီၤ ကျိၣ်စ့ထူလွဲတၢ်ကန့ၣ်, အန့ၣ်ခဲအံၤပဟး ယခီဝဲဒၣ်စဲးဘံနီၤ, နခီလီၤတစဲးန့ၣ် ကထံၣ်ဝဲဒၣ်အတွဲဖိတကန့ၣ်ဟဲဟး, ကန့ၣ်ဖဲ အပၢ်အိၣ်န့ၣ် တမ့ၢ်တပၢ်ဘၣ်နီၤ အိၣ် အပၢ်အိၣ်ဒီးထူ တတီၤတတီၤန့ၣ် အဝဲလၢထံထံန့ၣ် ဘၣ်ဟဲခီဃီန့ၣ် အမၤန့ၢ်ဒၣ်တူၢ်ဒံးစဲး, တတီၤတတီၤတတီၤ, ဖဲန့ၣ် ဖၠူလၢဟါခီဖၠူခဲအိၣ်ဒံးဒီး ယဲၢ်နၣ်ရံၣ် အဃိသတးန့ၣ် မၤခီဒီးန့ၣ်အဂ့ၤက့ၤ, ယဖးဒိၣ်ဘၣ်ဒီးပညီဘၣ်, မ့ၢ်ခံဂၤတဟဲဒံးဘၣ်, အဝဲဒီတခီဖိခံ အခီဖိခံဂၤခဲ ပှၤညါဟဲဒိဖျိဝဲတ့ၢ်န့ၣ် က့အိၣ်က့ၤနီၤ, မ်ပမ့ၢ်သးဟးပဟးဒီး ပမ့ၢ်ဟးလိာ်ကွဲလိာ်ကွဲ, တုၤလီၤလၢတၢ်မဲာ်ညါ, မ့ၢ်တုၤဒ်သိးသုးသ့ၣ်ခီၣ်တၢ်လီၤစိၤ, တဘၣ်ပ့ၤဃာ်အံၤဖိဖိ, ဒီးပှၤခံဂၤလဲၤဝဲလီၤမၢ်ဝံၤလီၤ. ပဟဲသကိးခဲန့ၣ်, တခီခီဒီးခံဂၤဒ် နကဟဲနုာ်ဝဲဖဲလီၤ. ပဟဲ အကျဲတဘိဒံးလီၤနီၤ, အပၢ်အိၣ်လၢအဂၤန့ၣ်အိၣ်ဒီးထူဒံး, ပှၤကတံာ်ကတူၢ်ဘၣ်လီၤနီၤ. မန္တလေးတောင်တန်း. ဟီၣ်ခိၣ်ဖိအခါတၢ်လီၤမုၢ်လီၤဘိ. ပဟဲဒီးအဝဲဒီးလံဂၤ, ရှဲမလား, သူကရှဲနေသေးတယ်. ကမၤလၢကမၤလၢထဲရရှိနေ, တတူၢ်တတူၢ်, ချောတယ် ဖိုးထဲမှာတော့ချောတယ်, နဖုတွေပြန်လိုက်တယ်, နည်းနည်းဖုံးထားနိုင်တယ်, ဘာခဲန့ၣ် အဖြူအဝါစဲနော်, နှစ်ယောက်စလုံး, အဖိုးသူရ. ကိုနားမှာ ဖိုးသူရနှစ်ယောက်ပါလာတယ်နော်. အိၣ်ထဲလၢပှၤစီၤဘၣ်ပှၤသးဖဲဒၣ်, ဆီဖံသးပျိစရာမလိုတော့. Style လေးပါလေးထုတ်တယ်. မင်းကငါ့ကိုကွယ်တာလေ. အမ ရပလား. ဝဲန့ၣ် တၢ်လီၢ် တ့ထီၣ်ဝဲတၢ်လီၢ်ခါန့ၣ် အါတက့ၢ်လၢအပိာ်စၢ်ဒ်သိးလိာ်အသးနီၤ နခွဲးတဘၣ်ဘၣ်. နလဲၤနုာ်လီၤလၢနပၢ်နာ်က့ အဝဲပိာ်စၢ်ဒ် နနုာ်လီၤလၢပၢ်ပိာ်စၢ်ဒ်လီၤ. ဒီးပယီၤသုးသ့ၣ်နာ်က့ ခိးတၢ်နာ်က့ ခိးဝဲဒၣ်တၢ်အဒ်သိးသိးလိာ်အသးလီၤမး ပှၤမ့ၢ်တသ့ၣ်ညါ ပှၤကဆိကမိၣ်တပာ်ဃီလီၤ. နာ်က့အဝဲသ့ၣ်န့ၣ်အိၣ်သုးခိးဃာ်ဒီးဝါတရံးလီၤ. သုးခိးဃာ်ဒီးဝါတရံးဘျီန့ၣ် ဒ်သိးကဲသးတၢ်လၢအန့ၣ် ရှဲခံလၢညါခီက့ၤတၢ်လီၢ်သ့ၣ်မး ပှၤမၤသံဝဲဒၣ်ပှၤအၢပှၤသီသ့ၣ်အတၢ်လီၢ် လၢတၢ်ကိးပူၤဒ်သိးပှၤလီၤဘၣ်လၢဃိာ်ပူၤသ့ၣ် နာ်က့ပှၤဟဲမၤတၢ်အိၣ်နီၤ ပှၤဟဲမၤတၢ်အိၣ် ဒီးမုၢ်ဟါခီန့ၣ် ပှၤဟးကတံာ်ကတူၢ်မးကတံာ်ကတူၢ်လီၤ. ဒီးပအိၣ်လၢတီအူဒီးပဒိးစဖံဒီးပဒိးတလၢဒီး ပဟဲတုၤလၢမါတလ့ဒီးပတအိၣ်ဃိအခါ ပလဲၤငါဒီးလံစဖံ တခိၣ်န့ၣ် 1500 ဘီနီၤ တခိၣ်န့ၣ် 1500 ဘီ ယဲယဒိးတဂၤ ဘျီဒီးယသကိးမုၣ်တဂၤန့ၣ်ဒိးဝဲဒၣ်ဒီးယသကိးခွါ အဝဲန့ၣ်ဒိး 200 ဒီးဒုးန့ၣ်ဒီးယတၢ်ဂီၤ နကဲသးတၢ်ကဆှဲကဆှီဘျီဒီး နသးန့ၢ်ဘၣ်ကလံၤဆှံနီၤ မုၢ်ဟါခီန့ၣ် ပှၤဟဲမၤဒၣ် exercise ကျါန့ၣ် အိၣ်ရၤထူၣ်ဆံ ဘျီဒီးဟဲမၤက့ၤဟီၣ်ခိၣ်ဟူးတၢ်လီၢ်ပှီၢ်ဘျီဒီး အဝဲသ့ၣ်ကဘှီထီၣ်က့ၤမး ကဘှီထီၣ်က့ၤဒၣ်တၢ်လီၢ် ပှၤဟဲလၢမိသားစုလိုက်လၢအိၣ်လီၤ ဒီးသကိးလၢအိၣ် ဒီးတၢ်အဲၣ်တီလၢအိၣ် ဒ်သိးပှၤဟဲ ပှၤဟဲတတီၤတတီၤတၢ်လီၢ်ဝဲနာ်က့ အမံၤဒိၣ်က့ ထံၣ်လၢလၢဖီခိၣ်ဒီး ပသးဟဲ စးပဟဲန့ၣ်တၢ်လီၤဆီမးတမၤသးဒီးနီတမံၤဘၣ် တၢ်ဒ်သိးသိးနီၤ ပဒိးစဖံနီၤ အဒိးပၠးဒီးစဖံ ဘၣ်နသးန့ၢ်ဘၣ်ဒီးကလံၤဆှံ ပၠးမး မၤလံက့ခါနီၤ မ့ၢ်ဟး တၢ်ချၢဘျီန့ၣ် ပှၤဟးလံနါတဘျီတဘျီ ကဲတၢ်ဝဲန့ၣ် ပှၤကဘှီထီၣ်က့ၤတၢ်လၢအလီၤပှီၢ် ကၠိဘ့အကပၤလီၤပှီၢ် ဃိာ်လီၤပှီၢ် တၢ်လီၤပှီၢ် ဒ်သိးလၢအန့ၣ် ရှဲခံပှၤဘှီဃာ်ဝဲဒၣ်တၢ်ကျါန့ၣ် တၢ်လၢအလီၤပှီၢ်သ့ၣ်တဖၣ်ကမၤဂ့ၤထီၣ်က့ၤဝဲခဲလၢာ်နီၤ လၢဟီၣ်ခိၣ်ဖိမဟါက့ၤန့ၣ် ပအဲၣ်ဒိးကူတၢ်ဖုၣ်က့ၤ ဒီးပဘၣ်ယိၣ်လၢကံၣ်ဒုၣ်ဖျါထီၣ်က့ၤ ဘၣ်ဟးပ့ၤဃာ်ပ့ၤဃာ် နကဲသး ပဟဲက့ၤတုၤ ပဟဲက့ၤဝံၤလံအီၤန့ၣ် ပကက့ၤပာ်က့ၤစဲးဖံ ပဒိးခံဝီညါနီၤ ပဒိးခံဝီန့ၣ် နမ့ၢ်ဒိးတုၤလၢမုၢ်ဟါနာ်က့န့ၣ်လီၤ ပှၤန့ၣ်ဒိး ပငါဃာ်ဝံၤလံမး နာ်က့နဘၣ်က့ၤအါက့ၤ အဝဲတဃ့ဝဲဒၣ်လၢအနၣ်ရံၣ်ဘၣ်မးနီၤ ဒ်သိးဃ့ဝဲတဘျီဂီၤဒ်န့ၣ် ဒီးပမ့ၢ်လဲၤလၢ ချောင်းသာ သ့ၣ် ငွေဆောင် သ့ၣ် အဃ့ဝဲလၢအနၣ်ရံၣ် 1 နၣ်ရံၣ်ထဲလဲၣ်ထဲလဲၣ်မး ခါဆၢဒီးဃ့ပှၤတဘျီဂီၤလီၤ. ပဒိးဝံၤဒီး ပကက့ၤနီၣ်စဲးဖံအခီၣ်ဖုၣ်, စဲးဖံအခီၣ်ဖုၣ် ယခီၣ်န့ၣ်တထီသ့ဘၣ် ယအိၣ်ငါဘ့ၣ်သူလီၤ. နာ်က့န့ၣ် စဲးဖံအခီၣ်ဖုၣ်ဘီ ယဒိးဘီ ယခီၣ်ဒုးဘှံး ဘၣ်မ့ၢ်ယခီၣ်မ့ၢ်တထီနာ်က့ ဘၣ်မ့ၢ်စဲးဖံအခံမ့ၢ်ထီ ခီၣ်မ့ၢ်ထီဒီးမး နယီၤအါယၤတစဲး နခီၣ်တဘှံးဘၣ်. ခါဆၢန့ၣ် တၢ်လီၢ်ဝဲအံၤမး ကၠိဘ့တၢ်လီၢ်န့ၣ် အဝဲကဲမံၤဟူ လၢမါတလ့ဝ့ၢ်န့ၣ် အမ့ၢ်ဝဲဒၣ်တၢ်လီၢ်လၢအမံၤဟူတတီၤနီၤ. ဒီးဒ်သိးအဝဲသ့ၣ် လၢအဖျါလၢဃိာ်မီလ့လ့ပၤန့ၣ် အိၣ်ဝဲဒၣ်ဒီး အန့ၣ်သုးအတၢ်လီၢ် တၢ်လီၢ်ဝဲန့ၣ်ကဲသး လၢညါန့ၣ် ပှၤမၤသံဒ်သိးပှၤလၢအအၢအသီသ့ၣ်တဖၣ်အတၢ်လီၢ်နီၤ. ဒီးအဝဲသ့ၣ်တၢ်လီၢ်ခါန့ၣ် အပူၤညါနွံပူၤဃီပူၤညါ နမ့ၢ်ဟးတရံးအီၤလၢ ဆိုင်ကယ် န့ၣ် ကတုၤတၢ်တခီနၣ်ရံၣ်ဘျဲၣ်ညါနီၤ. ပညဲနၤဝါန့ၣ် လၢနီၤ ပတၢ်ဟဲခီဒီး ကလေးတွေဟိုးတဲ့ ပှၤဖိသၣ်သ့ၣ်ယၤတၢ်ပျီနီၤ. ဖီတုၤလၢအဖီခိၣ် Sorry. Oh my God, လၢ ခဏနေကျ ထွက်တော့မှာ ခဏလေးနော် အဲ့မှာနေ ဟုတ်တယ် ဗီဒီယိုရိုက်နေတာ သူရှက်နေတယ် ကြည့် ရမိုက်တယ် ကြည့်တယ် န့ၣ် ပစံးဘျုးက့ၤခီခီဒီး ပှၤဖီခိၣ်ဒ်န့ၣ်န့ၣ်နီၤ ပကပာ်တ့ၢ်ဝဲဒၣ်ပတၢ်ဂီၤမူခဲအံၤလီၤနီၤ. ပကထံၣ်လီၤပကဒီးပသးဒီးလၢတၢ်လီၢ်လၢအသီတတီၤဒီး အဝဲအံၤန့ၣ်တၢ်လီၢ်အံၤန့ၣ်မ့ၢ်ဝဲဒၣ်လၢ အန့ၣ်မါတလ့ညါစ့နီၤ. ကထံၣ်လီၤက့ၤပသးလၢတၢ်ဂီၤမူအသီတပူၤဒီးနီၤ. ကဒိလီၤပှဲၤပှဲၤလီၤ. နခီဘီပှၤဟဲအါထီၣ်အါထီၣ်ဘျီ တၢ်ဆှၢဒီးဘျီန့ၣ် ပဒိတပျီၤလၢၤဘၣ်. ယဆိၣ်ဂ့ၤသုကိးဒံနီၢ်ဂၤဒဲးနီၤ, အဲၣ်ဖးဒိၣ်ကိးဂၤဒဲးနီၤ. မ့ၢ်ကန့ၣ် ပလဲၤဟးလၢကၠိဘ့ဝံၤဘီ ပဟဲက့ၤဒၣ်လၢအန့ၣ်မါတလ့ညါစ့ ပကဒ်သိးပသးက့ၤပှ့ၤအီၤတၢ်အီၣ်တစဲးမး. ပစးထီၣ်နုာ်လီၤလၢအန့ၣ် ညါစ့အကိညါလံနီၤ, စးထီၣ်နုာ်လီၤ, စးထီၣ်နုာ်လီၤ. တၢ်ဟးပှ့ၤအီၤဒီးန့ၣ် ထွဲန့ၣ်အိၣ်လံဝဲညီ, ကဲသးပဒီးစဲးကတဲအီၤမး ဘီလီၢ်ခံန့ၣ် ဒီးစဲးကမုာ်ဟါလီၤန့ၣ် နဘၣ်ပျံၤလၢဒ်သိးပှၤကယူၢ်နထွဲမး, ဘၣ်ယတဲမ့ၢ်သကိးဝံန့ၣ်လၢအမဲာ်ညါဘၣ်, အိၣ်ဒုးဘၣ်ဃိဝဲဒၣ်, လၢဃိအီၤတၢ်အီၣ်တၢ်အီကဲဒၣ် တီပူၤကံၣ် တီပူၤကံၣ်န့ၣ်နီၤ ဘဲမး ဆၢဆၢဟဲဟဲဖိနီၤ, ဝဲပအီၣ်တၢ်ဘဲလၢဆၢဆၢဟဲဟဲ, လၢဃိ တဘိန့ၣ်တမ့ၢ်ယဲၢ်ပှၤညါ, နဆွံနကိာ်ပူၤခံမီလီၤ, ခံမီန့ၣ်ကလၢာ်လီၤန့ၣ်, အပှ့ၤဒိၣ်ဒိၣ် ဘၣ်ဆၣ်ပအီၣ်ဘဲဘျီ ပှ့ၤဒိၣ်လီၤဒ်ပဘၣ်တူၢ်လၢာ်ဝဲပစ့န့ၣ်, အကဲဝဲန့ၣ် အဲၣ်ဆဲးန့ၣ်ဘဲလၢ ပအိၣ်တၢ်လီၢ်ဖဲနာ်က့အိၣ်တစဲးက့ၤ ပခီတၢ်ယ့ပဒိၣ်ဒီးတၢ်ဂီၤနီၤ, အဝဲသ့ၣ်မၤကဆှဲကဆှီဖိန့ၣ် နအီၣ်န့ၣ်ဘဲမး. အန့ၣ်ယၤန့ၣ် ယတဲဒၣ်ယကလုၢ်တမုာ်ဘၣ်နီၤ, ယကလုၢ်တမုာ်ဝဲ ယကလုၢ်လၢအကလီၤထုးန့ၢ်သူၣ်ထုးန့ၢ်သး ဒ်သိးပှၤတဲတၢ်လၢပျၢၤ ပှၤတဲတၢ် ဒ်သိးဘျီခၢၣ်လၢအဂၤသ့ၣ်တဲတၢ်န့ၣ် ယတဲတသ့ဘၣ် နာ်က့ကဲအသးန့ၣ် ပှၤ ဒ်သိးအဝဲသ့ၣ်မၤဒၣ်စ့ဒ်ညါစ့န့ၣ် ကိးမုၢ်ဟါဒီး ကွဲဒီးပှၤသးဝံၣ်တၢ်ဖိသ့ၣ်မး ဘၣ်တၢ်သးဝံၣ်န့ၣ် သိးတနီၤနီၤန့ၣ်ကဲဒ်သိး တၢ်သးဝံၣ်လၢအန့ၣ် famous ဒ်သိး ပတဲ မံၤဟူသၣ်ဖျါသ့ၣ်မး တၢ်ကျါန့ၣ် ဘၣ်ပမ့ၢ်တီၣ်ထီၣ်လၢ YouTube ဘၣ်ဒီး copyright မံၤဒီး ဘၣ်ပဘၣ်ဖျဲးဝံၤဒီး အဃိသတးန့ၣ် ယအဲၣ်ဒိးထၢနုာ်က့ၤ, အဲၣ်ဒိးထၢနုာ်လီၤကလုၢ်လၢတမုာ်ဘၣ်အဃိသတးန့ၣ် ဝံသးစူၤကနၣ်ပှၤနီၤ. ပဟဲနုာ်လီၤလၢပကပှ့ၤအီၤဒီးလီၤ နာ်က့ပကိးစၢၤကစၢ်န့ၣ် တဂ့ၤယစဲးပှၤအါဘၣ်. ပှၤသူကီၢ်တခါတခါ ဒီးအဝဲတတဲဆၢပှၤဆိဘၣ်မး, မၤဒၣ်လဲာ်တၢ်ဂၤဘျီဒီး နာ်က့ယသးတဂ့ၤလၢၤဘၣ်. ယဲန့ၣ် ယမ့ၢ်သူကီၢ်တဘျီဃီန့ၣ် ဘၣ်မ့ၢ်ပှၤဘၣ်တဲယၤ ပှၤဘၣ်ကယူးယီၣ်ယၤမး, ယမ့ၢ်ကိးပှၤညီန့ၣ် ပှၤညီမ့ၢ်တခဲယၤန့ၣ် ယၤန့ၣ် ယသးဖျိးချ့မး, ယကိးပှၤညီတထံၣ်ခံထံၣ်သၢထံၣ် ပှၤညီမ့ၢ်တကနၣ်ဃုာ်ယၤ ယၤန့ၣ် ယဟးလီၤ, ယဟးလၢအသီလီၤ. ယဟးသီပှၤညီမ့ၢ်ကိးကဒါက့ၤယၤနာ်က့ ယတကိးဆၢလၢၤဘၣ်, အကဲယစ့လၢအဂ့ၤတခါမး. ကဲပဟးဃုဝဲဒၣ်တၢ်အီၣ် ပစးထီၣ်ဃုဝဲဒၣ်တၢ်အီၣ်, ဃုတၢ်အီၣ်ဘျီဒုးပဃုမ့ၢ်ကဲသး မါတလ့န့ၣ် ယအိၣ်ဘူးလီၤနာ်က့ ယလဲၤတတုၤနီတဘျီဘၣ်ကဲ, ယတခီဖျီတၢ်လၢဖံးအူလွံၢ်ဘျီဒုး ပဟဲလီၤဟး, ဝဲယသကိးတဂၤတဲတၢ်ချုးမး, တၢ်ချုးဘျီဒုး ပဟဲပဟးဒီး ဘျီဒုးဟဲဟးစၢၤပှၤ, ဟဲဟးစၢၤပှၤ နတဲလၢ ထံတမုာ်ကီၢ်တမုာ်နာ်က့လီၤ, ပှၤကတံာ်ကတူာ်ပှၤဟးမးဟး, ဟးအဝဲသ့ၣ်န့ၣ် အိၣ်လၢဝ့ၢ်ပူၤစိၤမၤတၢ်တုၤလၢ 9 နၣ်ရံၣ်တနီၤ, 8 နၣ်ရံၣ် 9 နၣ်ရံၣ်လၢန့ၣ်, ဒီးဟဲက့ၤန့ၣ် အံၤခဲန့ၣ်ဝဲပှၤပကက့ၤလီၤနာ်က့ ဆဲးတနီၤနီၤအီၤန့ၣ် အိးထီၣ်သီလီၤ မ့ၢ်တအိးထီၣ်တနဂၤဒံးဘၣ်, လၢဒ်သိးအက့ၣ်ဆဲးကျါန့ၣ် မ့ၢ်တစးထီၣ်ကးဒံးတၢ်ဘၣ် ယဟဲလီၤသီသီဖိဒံးလီၤ. ဒီးပှၤညီဟဲသီခဲခဲတနီၤ အဝဲသ့ၣ်န့ၣ် ကအိးထီၣ်ထူၣ်ညါလၢ 10 နၣ်ရံၣ် 11 နၣ်ရံၣ်ညါသ့ဆိကမိၣ်, ဒီးမ့ၢ်ခဲခဲတနီၤဟဲပအိၣ်လံ 7 နၣ်ရံၣ်ဘျဲၣ် 8 နၣ်ရံၣ်ထီၣ်န့ၣ် ပှၤစံၣ်လီၤသီဒံးလီၤတၢ်လီၤ တၢ်အီၣ်တၢ်အီမးတလီၤနီတစဲးဒံးဘၣ်. ပှၤဆါအီၤဒီးချိၣ်ကသူ ဆါဝဲဒၣ် တၢ်အီၣ်တၢ်အီတၢ်ကူတၢ်ကၤစူၣ်လီၤ. ဝဲဆါဝဲဒၣ်ဒီနၤဒီနၤလီၤနီၤ. ဆါဘျီဒုးပှၤဟဲအီၣ်မ့ၤလၢအိၣ်, ဒ်သိးနမ့ၢ်အဲၣ်ဒိးအီၣ်ကိၣ်လၢအိၣ်, ပကဒီးပတအီၣ်မ့ၤဘၣ်မး ပှၤဃုအီၣ်ဝဲဒၣ်ကိၣ်, ဟးဃုအီၣ်ကိၣ် ဟးဃုအီၣ်တၢ်ဖိဃာ်လၢဒ်သိးပအီၣ်ဘဲသ့ၣ်မး, ဘၣ်ဆၣ်ပတထံၣ်ဘၣ်ဒီးပလဲၤလီၤ. ပှၤညီသုးခိၣ်ဝဲကဟံးတၢ်မနုၤလဲၣ် ကဟံးတၢ်မနုၤလဲၣ်, တၢ်လၢပဘၣ်သးန့ၣ် ပတထံၣ်န့ၣ် ပတတဲဆၢပှၤညီ ပလဲၤလီၤဒ်န့ၣ်, အကနၣ်ဒီးတၢ်သးဝံၣ်ဟး, သုးခိၣ်ဒ်မုၢ်ပှၢ်နကအီၣ်တၢ်မနုၤ တဲတၢ်တအီၣ်တၢ်နီတမံၤက့ၤဘၣ်. ဒီးပလဲၤ ပဟးက့ၤ, ပဟးဒီးယသကိးတဂၤန့ၣ် အဝဲဟးဒိးန့ၢ်ပှၤတၢ်ဂီၤနီၤ, သကိးတဂၤန့ၣ်အသးဂ့ၤမး အတတဲအါ အတတဲတၢ်ဘၣ်မးနီၤ, အဝဲနာ်က့အဒိတၢ်ဂီၤပျီယဲ, အကစၢ်အဂီၤနာ်က့ဒိဝဲပျီလီၤ. ဒ်ပဟး စးထီၣ်ဃုတၢ်နီၤ, ဃုတၢ်တခါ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 , အန့ၣ်အိၣ်ဝဲဒၣ်တကဆူးတကဆူး အန့ၣ်ဖးဒိၣ်က့ၤ, တၢ် အဝဲလၢတၢ်လီၢ်တတီၤ မါတလ့နာ်က့အမံၤဒိၣ်မးနီၤ, တၢ်လီၢ်လၢအမံၤဒိၣ်တတီၤက့ၤ, ပှၤဟဲပှ့ၤအီၣ်ပှ့ၤအီတၢ် ပှၤဆါတၢ်နာ်က့အိၣ်အကလုာ်ကလုာ်, ပှၤကညီဖိနာ်က့အိၣ်အကလုာ်ကလုာ်နီၤ. အဃိသတးန့ၣ် ပဟးနာ်က့ပဘၣ်ပလီၢ်ပသး ပဘၣ် ပထံၣ်န့ၢ်ဝဲဒၣ်တၢ်အီၣ်တခါနီၤ, အကဲဒၣ် ထံမုၢ်ထူသးစပံးသး, ဘၣ်ဒုးအန့ၣ် orange, ဘၣ်ဒုးအဝဲသ့ၣ်န့ၣ် အခွဲးဒီးအံသးဆၢမး, ခွဲးအံသးဆၢအထံထူလၢအပံာ်ဘၣ်ဒုးက့ၤဃါဝဲဒၣ်, က့ၤဃါဒၣ်ဘၣ်ဒုးကးတတုၤအံၤအိၣ်ဒီးလွံၢ်ဖျၢၣ်ဒီးယဲၢ်ဖျၢၣ်ပံလူဖိလီၤနီၤ, ပာ်ဝဲဒၣ်တတုၤန့ၣ်ယဲၢ်ကထိ အဆၢဒ်သိးယဲကဒီး ယတကဲဒၣ်ဆၢဘၣ်မး, ယကဲဒၣ်လၢ အဟဲကွၢ်လၢနအီၣ်န့ၣ် နမဲာ်ထံလီၤတဘိတဘိ နကပၤဟဲလီၤဆူတဖျၢၣ်တဖျၢၣ်, ဘၣ်ဒုးဟဲဟဲဟီဟီဘၣ်ဆံးဆံးန့ၣ်, အတၢ်ကျါန့ၣ် ယကဲမ့မ့ၢ်တၢ်ဆၢန့ၣ် ယတကဲဘၣ်, ပှၤမ့ၢ်အီၣ်တၢ်ဆၢပှၤတဲဝဲပှၤတၢ်ဘှံးသးဟါမၢ်ယဲ ယမ့ၢ်အီၣ်တၢ်ဆၢဘၣ်ယခိၣ်သးဃံဆါနီၤ, အဃိန့ၣ်တၢ်ဆၢန့ၣ် တတဲဒ်ယၤဘၣ် အဃိသတးန့ၣ် ဒ်မုၢ်တဂၤန့ၣ်အီၣ်ဝဲနာ်က့ယဲန့ၣ် ယတအီၣ်ဘၣ်. အန့ၣ်ပကဟးကွၢ်ဒီးတၢ်လၢအဂၤလီၤနီၤ, ပလဲၤကွၢ်ကဒီးတၢ်လၢအဂၤ ဘျီဒုးပဆဲးလဲၤဒီးလံ တၢ်သူတၢ်သးန့ၣ် ဖျါယအိၣ်ဒီဒူၣ်, နာ်က့ယထံၣ်ခိၣ်ဖျီၣ်တခါနီၤ, ယထံၣ်ခိၣ်ဖျီၣ်ယဲန့ၣ်, ယဒၢးန့ၣ်အါလံခိၣ်ဖျီၣ် ဘျီဒုးခီၣ်ဖံး ဘျီထၢၣ်မးနီၤ, အန့ၣ်ယလဲၤထံၣ်ခိၣ်ဖျီၣ်တခါ ဒီးယမ့ၢ်ဟံးခိၣ်ဖျီၣ်န့ၣ် ယဟံးလၢအဂၤလီၤဂၤလီၤအသးလီၤ, အန့ၣ် design လၢအဂၤလီၤ အယီၤလၢအဂၤလီၤနီၤ, တဘျီတခီၣ်ပှၤဆိကမိၣ်သးဖျီၣ်ခိၣ်ဖျီၣ်တဖျၢၣ်ဃီလီၤလီၤလီၤ နာ်က့တမ့ၢ်အလီၤလီၤဘၣ်မးနီၤ, ယမ့ၢ်ထံၣ်န့ၣ်ယဃုခိၣ်ဖျီၣ် ယမ့ၢ်ကဲဒၣ်ဝဲန့ၣ် ဘၣ်ကဘၣ်မ့ၢ်တၢ်ဝဲန့ၣ်လီၤ, မ့ၢ်သ့မ့ၢ်ဘၣ်န့ၣ် တခါဃီန့ၣ် ယဟံးဃာ်သၢခါလွံၢ်ခါမးနီၤ, ဘၣ်ယိၣ်လၢမ့ၢ်လီၤလံၤမ့ၢ်ဟးဂီၤပဃုဂၤတဘၣ်ဒီး, ဝဲပာ်န့ၢ်ဝဲဒီးမၤတဘ့ၣ်ဒီး ပကွၢ်လီၤပသး like တ like, မ့ၢ်တ like နာ်က့ ယကွၢ်မ့ၢ်ဂ့ၤဘျီ like like တ like လဲၤကၤထီၣ်ခဲလၢာ် ဖျိးထီၣ်ခဲလၢာ်ဒီး ဖယီၤမူတဲ နတၢ်လဲၤတဖျၢၣ်တ like တနါဘၣ် ဟံးလၢတဖျၢၣ်, နာ်က့ယကွၢ်လီၤန့ၣ် ယတကဲအီၤမးနီၤ ပှၤဆီတလဲက့ၤဒီးလၢအဂၤ, အဝဲတဲလၢနဖျိးနီၢ်ကွၢ်န့ၣ်, နမ့ၢ်ကဲန့ၣ်ဟံး မ့ၢ်တကဲန့ၣ်တလိၤဘၣ်မး နပာ်က့ၤန့ၣ်လီၤအဃိသတး န့ၢ်ဘၣ်ခိၣ်ဖျီၣ်တဖျၢၣ်ဝံၤလံ ဘျီဒုးပကဟဲက့ၤနီၤ ဟံးလၢပှဲၤဒီးခိၣ်ဖျီၣ်ဝံၤလံ, ပဟဲက့ၤဒီးပသးဃုဝဲဒၣ်န့ၣ် တုၤခဲအံၤတထံၣ်တၢ်အီၣ်လၢအီၣ်ဘဲဒံးဘၣ်, ခဲအံၤန့ၣ် ယဟးဃုအီၣ်တၢ်အီၣ်န့ၣ် တမ့ၢ်သုသ့ၣ်ညါဘၣ်မးခဲ, ယဟူအီၤတၢ်ဖိဃၢ်မး, တၢ်ဖိဃၢ်န့ၣ် ဒ်သိးတက့ၤဖိ တၢ်မနုၤဘ့ၣ်လီၤဖိ တၢ်အီၣ်ယဲ ဟးအီၣ်တၢ်ဂၤန့ၣ် ပှၤညါအီၣ်တဘူၣ်ဘၣ်. ဘျီဒုးပှၤညါမ့ၢ်အီၣ်တၢ်အီၣ်အဂၤကျါနာ်က့ ယအီၣ်တဘူၣ်ဘၣ်. ဒ်သိးပှၤအီၣ်ဒံးအထံထူအညၣ်ထံအတၢ်မနုၤပှၤအီၣ်ဘဲဒၣ်ကျါန့ၣ် ယဲယအီၣ်တဘူၣ်ဘၣ်. ဘျီဒုးယဟးအီၣ်ဘဲလံတက့ၤဖိဒွဲၣ်ဖိတက့ၤဖိတၢ်ဖိဃၢ်တၢ်ယူၤဒ်န့ၣ်ကျါမး, ကံၣ်သ့ၣ်အကံၣ်ဝၣ်အကံၣ် ဒ်သိးကံၣ်ဃ့နာ်က့ ယအီၣ်ဘူးက့ၤ, ဘျီတခီသးတခီလၢ်အကံၣ်ဖိကျါနာ်က့ ဒ်သိးသူၣ်မုာ်ဖီကျါန့ၣ် ပှၤဃိ ဟးဃိ ဟးဃိအီၣ်တဘၣ်. ဘျီဒုးတဲမ့ၢ်သကိးန့ၣ် ဟးဒိးန့ၢ်ပှၤတၢ်ဂီၤမး အဝဲလၢ တအီၣ်ဘၣ်အီဘၣ်နီတမံၤက့ၤဘၣ် ထဲလၢဟးဒိဟးဒိတၢ်ဂီၤခါန့ၣ်, ယကနၣ်ဒုးအသးလၢာ်ထီၣ်တစဲးတစဲးန့ၣ်, အကလူၤတသီၣ်ထဲတၢ်ဒ့အဃိသတး ပှၤဃိဟးကွၢ်တၢ်ခဲန့ၣ် တထံၣ်တၢ်နီတမံၤလၢပကအီၣ်ဘၣ်. ဒ်မုၢ်တဂၤကဒီး ပမ့ၢ်သူကၢ်နကအီၣ်တၢ်မနုၤလဲၣ် အဝဲလၢ အိၣ်ဒၣ်နံၤနီၤ တသ့ၣ်ညါဝဲက့ၤဘၣ်. ပကဃိအီၣ်တၢ်အီၣ်နီၤ ပှၤဃိတဘၣ်ဘၣ်. တၢ်အီၣ်ဒုးအိၣ်ဒီဒူၣ်န့ၣ် နာ်က့ကဲသးပတကးယွၤမး တဂၤဒီးတဂၤန့ၣ် ပကးယတၢ်အီၣ်တဒ်သိးဘၣ်အဃိသတး ပှၤဃိတုၤပှၤဃိဘၣ်တဘျီနီၤ. တၢ်ပှၤကညီဒီဒူၣ်ဒီထၢ ပှၤကညီဟး ဘၣ်ပှၤကညီဟဲဖၢခဲအံၤလီၤ. ဝဲပှၤန့ၣ် ပကက့ၤကဒီးလီၤ. ခဲဖျၢၣ်န့ၣ် ပခီတုၤလၢပကလဲၤလံ, ပခီ ပခီ ပခီ, ခီလံနီၤ. အဝဲဆါတဖုမးယဲၢ်ကထိလီၤ. အဆၣ်ဖိသၣ်ဖိအသ့ၣ်ညါလၢပကန့ၢ်ဘၣ်ဒ်ညါဘျီ အဝဲသးဒူၣ်တၢ်သူၣ်ဂ့ၤညါန့ၣ်, ဘျီဟီၣ် ပမ့ၢ်ပှၤဟ့ၣ်က့ၤလၢမဲာ်ညါနီၤ, ဘျီဒီးအဝဲသးမုာ် ပကဟ့ၣ်က့ၤ ပကဒိးန့ၢ်ဘၣ် ကဒိးန့ၢ်ဘၣ်လၢမဲာ်ညါမး, တၢ်န့ၣ်ပဘၣ်ဟ့ၣ်က့ၤဘၣ်ဖိသၣ်လၢညါ ဒီးထံၣ်ဒီးဘုက့သၣ်နီၤ, ဘုက့သၣ်ကဲပှၤမၤဒၣ်ဒီးန့ၣ် cheese နီၤ, ဘျီဒီးပှၤမၤ ယအီၣ်ဘဲ, ဒီးယသုကွၢ်ဒီး ဆါဆါကဒိတၢ်ဂီၤနီၤ, ဒိတၢ်ဂီၤန့ၣ် ယသုကွၢ်ဆိဝံၤမး အဝဲတဲဒိးန့ၢ်မး, အဝဲတဲသးဒိၣ်တၢ်တဂ့ၤဘၣ်ဒီးနဒိတၢ်ဂီၤ, ယတဲနဂ့ၤမး ဒီးအဝဲတဲအံၤတဲသးလၢအၢမး, အဝဲန့ၣ်တဂၤလၢတဂၤန့ၣ်မၤတၢ်န့ၣ် မၤကွၢ် camera တချုးဘၣ်. အဝဲသ့ၣ်န့ၣ်ဆါဝဲအံၤန့ၣ် ပှၤဟဲမၤလီၤဆိဃာ်နီၤ, ပှၤဟဲမၤလီၤဝဲသးပဘၣ်ခီဒံး, အဝဲမၤန့ၢ်ဆိပှၤညီလၢပှၤဟဲမၤလီၤ, အဝဲဆါဒၣ် ဃုာ်ဒီးတၢ်န့ၣ် သးကကွံအသးမး, သးကကွံအသးန့ၣ် တပူၤယဲၢ်ကထိက့ၤ, သးကကွံအသးန့ၣ် အဆၢတမံၤဘၣ်, အဆံၣ်ဆၢနီၤဘၣ်အဟဲက့ၤ ယအီၣ်န့ၣ် ယတဲပျးယသးတဘၣ်ဘၣ်, တဒ်သိးဒီးတၢ်သူတၢ်သၣ်တၢ်ဆံးအဂၤဘၣ်မးနီၤ, ဒီးပဘၣ်ခီ, ခဲပခီတၢ်အံၤ ပဒိဒီးတၢ်ဂီၤမူနီၤ, အဒ့မုၣ်ဖိတဂၤ အဝဲထံၣ်လီၤဂီၤဝဲမဲာ်ဆှး အဝဲဖိသၣ်ဒံးလီၤ အဃိသတးမဲာ်ဆှးဆူၣ် အအံၤဝဲဝဲအံၤ နသးလီအီကံၣ် အီကံၣ်ရၢထံ မၤလၢပယံၤကီး ယထံၣ်ကံၢ်ဃံနီၤ မ့ၢ်တအဲၣ်ဒိးကံၢ်ဃံ, တၢ်တပူၤပလၢ်လဲၣ်, 6000, ဘူးသ့မရှိဘူးလား, ကံၢ်ဃံတပူၤန့ၣ်ဃုကလး ကဲပှဲၤဒီး 5000 ပထၢၣ်ဘ့ ကံၢ်ဃံ ကံၢ်ဃံ, ပယံၤကီးကဒီး ကျောင်းပို့လက်ဖက်ရလား, ကျောင်းပို့လက်ဖက်သပွဲရတာ ဟိုစား, 5000 ပထၢၣ်ဘ့. မထည့်ဘူးနော်။ အနံၣ်ထူမထည့်ဘူး။ အေး တော့ ဘူးလေးနဲ့ ပြောင်းလိုက် ပြောင်းလိုက်နော်။ တၢ်အဲၣ်ဒိးကံၣ်လၢကံၣ် ကံၣ်ဖိလိ လဲၤကတုၤလီၤ လဲၤကတုၤလီၤ ကၢ်ကလုာ် အန့ၣ် ပဟဲတုၤလၢန့ၣ် ပဟဲတုၤလၢညါစ့လံနီၤ, ကလဲၤကွံာ်အီၤဒၣ်, ကီၢ်ပယီၤတၢ်မ့ၢ်တမံၤတခုၣ်နာ်က့ ကွၢ်လံပှၤအိၣ်ခါသံးကတ့ၢ်, ပှၤအသ့ၣ်လၢပှၤအိၣ်အါ မန္တလေးဝ့ၢ်တၢ်ဃံတၢ်လၤနီၤ, မန္တလေးဝ့ၢ် အိၣ်ဒီးတၢ်လိာ်ကွဲအလီၢ်, မနၤခီလၢအီၣ်ဒီးလီၤ, ဘၣ်ခီဒီးမ့ၢ်